ကဲ ကဲ နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဝဲၢ်သ့ၣ်ပှၤဘၣ်ဃးဒီးအမဲရကၤအပှၤနီၢ်ကဘီယူၤလၢအမၤထူၣ်ဖျဲးထီၣ်ကွံာ်အသး လၢကဘီယူၤပူၤတဂၤ ကစီဒီပှၤမ့ၢ်တၢ်ကစီၣ်လၢမံၤဖးဒိၣ်တခါညါနၤ, ယိၤတၢ်ကစီၣ်ကွဲးလီၤဝဲဒၣ် ဖးအါညါ, အဃိသတးဒီးန့ၣ်ဒီး တနၤညါအံၤ ယကဟံးန့ၢ်ကဒီးဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤတဘျီကဒီး, ယဟံးန့ၢ်ဝဲဒၣ်လၢ PPTV အဝဲကွဲးလီၤဝဲဒၣ်တၢ်ကစီၣ်အခိၣ်တီတဲဝဲဒၣ်လၢ Iran สั่งจับเป็นนักบิน F-15 ตั้งค่าหัว 20 ล้านบาท အဝဲန့ၣ် မ့ၢ်တၢ်ကစီၣ်အခိၣ်တီ, တဲဝဲဒၣ်လၢ Iran ဟ့ၣ်လီၤဝဲဒၣ်တၢ်ကလုၢ် တဲဝဲဒၣ်လၢ အမဲရကၤအပှၤနီၢ်ကဘီယူၤ လၢအမၤထူၣ်ဖျဲးထီၣ်ကွံာ်အသးတဂၤန့ၣ် မ်တၢ်ကဖီၣ်တမူအီၤ တဲဝဲဒၣ်, ဒီးအခိၣ်ပှ့ၤခါအံၤန့ၣ် ဘၣ်တဘၣ်န့ၣ် ကထီၣ်ဘးလၢစ့ယိၤန့ၣ် အကကွဲၢ် 20 ညါလံ တဲဝဲ, ပှၤတစှၤလံဘၣ်ပှၤတဂၤဧၢ, တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ 4 4 2026 ဖဲမုၢ်ဟါလီၤ 7 နၣ်ရံၣ် 58 ပနံး ဖဲအပူၤကွံာ်အံၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ, တၢ်ကစီၣ်သန့အမံၤလၢ IRIB အကဲဝဲဒၣ် Iran အတၢ်ကစီၣ်သန့, အဝဲဒၣ်ဒုးသ့ၣ်ညါဘိးဘၣ်ရၤလီၤဝဲဒၣ်ဆူပှၤသဝီဖိ, ဒီးကလုာ်ဒူၣ်လၢအအိၣ်ဝဲဒၣ်လၢကီၢ်ရ့ၣ်ခိကံးရူယ့ၤ ဒီးဘူယၢအၤမး တၢ်လီၢ်သ့ၣ်တဖၣ်န့ၣ် တဲဝဲဒၣ် ပှၤသဝီဖိသ့ၣ်ဧၢ, မၢဟးဃုစၢၤအမဲရကၤပှၤနီၢ်ကဘီယူၤ F-15 လၢအမၤထူၣ်ဖျဲးထီၣ်ကွံာ်အသးလၢအလီၤမၢ်ဒံးတဂၤန့ၣ် ဟးဃုစၢၤတထံၣ်. တၢ်ကစီၣ်န့ၣ် တဲဝဲဒၣ်လၢဘၣ်တၢ်တယာ်ဝဲဒၣ်လၢ အမဲရကၤပှၤနီၢ်ကဘီယူၤတဂၤအံၤန့ၣ် ကအိၣ်ခူသူၣ်လၢတၢ်လီၢ်တတီၤတီၤသ့ၣ်သ့ၣ်တဲဝဲဒၣ်, အဃိသတးဒီးန့ၣ်ဒီး အဝဲကွဲးလီၤဝဲဒၣ် တဲဝဲ กองทัพอิหร่านจะให้รางวัลแก่ผู้ที่นำจับนักบินคนนี้ได้ แต่ต้องจับเป็นเท่านั้น တဲဝဲဒၣ်လၢ Iran အသုးမုၢ်ဒိၣ်န့ၣ် အဝဲကဟ့ၣ်ဝဲဒၣ်ခိၣ်ဖးဒီးပှၤလၢအဖီၣ်တမူန့ၢ်ဝဲဒၣ် အမဲရကၤပှၤနီၢ်ကဘီယူၤတဂၤအံၤ ကဘၣ်မ့ၢ်လၢအတမူလီၤနီၤ တဲဝဲဒၣ် တဘၣ်မ့ၢ်လၢအသံဘၣ်န့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢမ့မ့ၢ်လၢအမဲရကၤတကပၤသနာ်က့ ပှၤတၢ်ဖ့ၣ်ဆၢတပှၢ်ကတၢၢ်ယံၤလီၤ. ယိၤတဲဝဲဒၣ် ตึงเครียดมากยิ่งขึ้น เนื่องจากอิหร่านปลุกคนทั้งประเทศ ตามไล่ล่าตั้งค่าหัวนักบิน F-15 ถึง 20 ล้านบาท လၢအမဲရကၤတကပၤသနာ်က့ အိၣ်ဒီးတၢ်ဆီၣ်သနံးဒိၣ်ဒိၣ်မုၢ်မုၢ်, ဘၣ်မနုၤအဃိသတးလဲၣ် တဲဝဲဒၣ် Iran န့ၣ် ပာ်ထီၣ်ဝဲဒၣ် အပှၤနီၢ်ကဘီယူၤတဂၤန့ၣ် အခိၣ်ပှ့ၤတုၤလၢစ့ယိၤန့ၣ် အကကွဲၢ် 20 ညါ တဲဝဲဒၣ်. အဃိသတးဒီးန့ၣ်ဒုး လီၤတံၢ်လီၤစ့နီၣ်ဂံၢ်နီၣ်ဒွးတဘိန့ၣ်ဒုး ပှၤမ့ၢ်ထံၣ်ဒုး ပှၤဘၣ်သးန့ၢ်စ့ကိးဂၤ ကကန့ၣ်မး. အဃိသတးဒီးန့ၣ်ဒီး လၢအမဲရကၤတကပၤသနာ်က့ ပှၤ ခီဖျိလၢ Iran ပာ်ထီၣ်ဝဲဒၣ်အပှၤနီၢ်ကဘီယူၤအခိၣ်ပှ့ၤယဲန့ၣ် အဝဲဘၣ်တၢ်ဆီၣ်သနံးအီၤဒိၣ်ဒိၣ်မုၢ်မုၢ်န့ၣ်လီၤ. ကဲ ဝံၤဘျီန့ၣ်ဒီး လၢယိၤကီၢ် doctor လၢအကဲ ကီၢ်လၤအတၢ်အနးအစူၢ်အနာ် ကီၢ်လၤတၢ်ဘါတဂၤ, တၢ်တဂၤန့ၣ်ဒုး အဝဲမ့ၢ်တဲတၢ်ဒုးအါတက့ၢ်လၢအဝဲအိၣ်ဃူ Iran ဘၣ်မးလီၤ. အဃိသတးဒီးအတၢ်စံးတၢ်ကတိၤန့ၣ်ဒုး ယနာ်အီၤဖဲဘၣ်ဖဲဘၣ်လီၤ. အမံၤလၢ Doctor လၢဖူစါယံး အဝဲပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ်ခါခါအံၤန့ၣ် Iran အပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်န့ၣ်ဒီး ပာ်ထီၣ်ဝဲဒၣ်အမဲရကၤပှၤနီၢ်ကဘီယူၤအခိၣ်ပှ့ၤန့ၣ် အကကွဲၢ် 10 လၢစ့ယိၤ, ဝံၤဘျီန့ၣ်ဒီး Iran န့ၣ် ကဟ့ၣ်ကဒီးဝဲဒၣ်ခံကကွဲၢ်လၢစ့ယိၤ, အဃိသတးဒီးန့ၣ် ခါခါအံၤန့ၣ် တဲဝဲဒၣ် အမဲရကၤပှၤနီၢ်ကဘီယူၤတဂၤန့ၣ် အခိၣ်ပှ့ၤ ခါခါအံၤလီၤလီၤဆဲးန့ၣ် 12 ကကွဲၢ်လၢစ့ယိၤလံ. အဝဲန့ၣ် Doctor လၢဖူစါယံး အဝဲပာ်ဖျါထီၣ်ဝဲဒၣ်ကကန့ၣ် တဲဝဲဒၣ်လၢ Iran ပှၤဒိၣ်ကျိၣ်ဒိၣ်စ့နီၤ အကထုးထီၣ်ဝဲဒၣ်စ့ တဲဝဲဒၣ်မ့မ့ၢ်တုၤလဲၣ်တမ့ၢ်တုၤလဲၣ် မ့ၢ်အလဲၤန့ၢ်တၢ်ကစီၣ်ခါဖဲလဲၣ် သ့ၣ်ညါဘၣ်. မ့မ့ၢ် doctor လၢအဂၤတဲဒ်ယကနာ်အီၤဒ် မ့ၢ်တၢ်ရဲၣ်ယနာ်အီၤဘူၣ်တကဲလီၤ တဲညီလိၤလိၤ, တတၢ်ဘၣ်ခံပူတဆူဃီဒီး Iran လီၤ. ကဲ ဝံၤဘျီန့ၣ် တဲဝဲဒၣ်ဖီၣ်လီၤဝဲဒၣ်ဝံၤဘျီန့ၣ်ဒီး ဟဲ update ကဒီးဝဲဒၣ် တဘျီကဒီး Doctor လၢဖူတဂၤအံၤန့ၣ်လီၤ. အဝဲတဲကဒီးဝဲဒၣ်ကကအံၤ โรงงาน လၢအတ့ထီၣ်ဝဲဒၣ်ထံလၢ Iran အကီၢ်န့ၣ် ကဟ့ၣ်ကဒီးစ့ၢ်ကီးဝဲဒၣ် ပှၤနီၢ်ကဘီယူၤတဂၤအခိၣ်ပှ့ၤန့ၣ် လွံၢ်ကကွဲၢ်လၢစ့ယိၤ, အခီပညီဒ်နီၢ်မူကီၢ်န့ၣ် 12 ကကွဲၢ်လံ, န့ၢ်အါထီၣ်ကဒီးလွံၢ်ကကွဲၢ်ခဲလၢာ်န့ၣ်ဒီး ကဲဝဲဒၣ် 16 ကကွဲၢ်လံ. ယကလုၢ်ပျီလီၤလံနၤ, မၤဒီးတၢ်ကူးတခါအီၣ်ယၤ ယကလုၢ်လွဲက့ၤကျါနာ်က့ၤ, 16 ဃုဖဲလံ, ဒီး Doctor လၢဖိန့ၣ် တဲဝဲဒၣ်ဘၣ်တဘၣ်ခါခါအံၤ, အမဲရကၤပှၤနီၣ်ကဘီယူၤဝဲန့ၣ် အခိၣ်ပှ့ၤကတုၤလၢအကကွဲၢ် 20 သ့ဝဲဒၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢ ที่สำคัญ อิหร่านไม่ได้ยิงโจมตีเครื่องบิน F-15 และเครื่องบิน A-10 เท่านั้น แต่ยังมีเครื่องบินรบอีกสามสี่ลำที่ถูกโจมตีจนต้องลงจอดฉุกเฉิน မ့ၢ်အမံၤယၤယၤကလုၢ်တခါအံၤ, ပှၤ ယတဘၣ်သးဆီၣ်ပံာ်လၢၤဘၣ် ယဒိတၢ်ဂီၤမူဘၣ်ဘျီ, အဝဲ ယဘၣ်ဒိခံဘျီဘျီသၢဘျီဘျီဒီး ယကလုၢ်လီၤထိၣ်ဒ့ၣ်တခါအံၤန့ၣ်, အဝဲ Doctor လၢဖိတဲဝဲဒၣ်လၢ တမ့ၢ်လၢပှၤခးလီၤတဲာ်အမဲရကၤကဘီယူၤ F-15 တဘ့ၣ်တမ့ၢ်ဘၣ်, A-10 သနာ်က့ ဘၣ်တၢ်ခးလီၤတဲာ်ဝဲဒၣ်တဘ့ၣ်စ့ၢ်ကီး, ဝံၤဘျီန့ၣ်ဒီး အဂၤဖၣ်န့ၣ် သၢဘ့ၣ်လွံၢ်ဘ့ၣ် ဘၣ်ဒိလၢကလံၤကျါဘျီန့ၣ် ဘၣ်က့ၤကၠီၣ်လီၤလၢကစၢ်တၢ်လီၢ်ချုးအိၣ်ဒံးတဘျုးဘ့ၣ်ညါန့ၣ်လီၤ. အဝဲန့ၣ် Doctor လၢဖိတဲဝဲဒၣ်ကကန့ၣ်, ဝံၤဘျီန့ၣ်ဒီး လဲၤကဒီးလၢတၢ်ကစီၣ်သန့လၢအဂၤတခါ ကိးဝဲဒၣ်လၢ IRIB တခါခီမုၢ်ကီၢ်လီၤမုၢ်, မ့ၢ်ဧါ ကွၢ်ထံၣ်ဖိနီၤ မ့ၢ်ဒီးတခါခီမုၢ်ကီၢ်န့ၣ်လီၤ. အဝဲတၢ်ကစီၣ်သန့ IRIB အဝဲ post လီၤဝဲဒၣ်လၢ X အပူၤ ဖဲလါထီၣ် 3 သီ, အဝဲသူဝဲဒၣ်တၢ်ကတိၤကကအံၤ တဲဝဲဒၣ် วันแห่งความมืดมนของกองทัพอากาศสหรัฐอเมริกา တဲဝဲဒၣ်လၢမုၢ်နံၤခံသူလၢအမဲရကၤ ကလံၤကျါ သုးသ့ၣ်တဖၣ်အဂီၢ်, တဲဝဲဒၣ် ကဘီယူၤဒုးသုး ခံဘ့ၣ် ဘၣ်တၢ်ခးလီၤတဲာ်ကွံာ်အီၤ, ဝံၤဘျီန့ၣ်ဒီး တဲဝဲဒၣ် ကဘီယူၤအဂၤသ့ၣ်တဖၣ်လွံၢ်ဘ့ၣ် မ့တမ့ၢ်ဘၣ်ဃီယဲၢ်ဘ့ၣ်န့ၣ် ဘၣ်ဒိလၢကလံၤကျါဘျီန့ၣ်ဒီး ဘၣ်က့ၤကၠီၣ်လီၤဝဲဒၣ်န့ၣ်လီၤ. အဝဲပာ်ဖျါက့ၤဝဲဒၣ်ကဘီယူၤလၢဘၣ်တၢ်ခးလီၤတဲာ်ဒီးအဝဲဒၣ် ဘၣ်က့ၤကၠီၣ်လီၤသ့ၣ်တဖၣ် အိၣ်ဝဲဒၣ်ကကအံၤ ကဘီယူၤ ကိးဝဲဒၣ် F-15E Strike Eagle တၢ်တဘ့ၣ်န့ၣ်ဒုးတဘ့ၣ်ဃီလၢအဝဲဒၣ် Iran ခးလီၤတဲာ်ဝဲဝံၤဘျီန့ၣ်ဒီး အပှၤနီၣ်ကဘီယူၤခံဂၤန့ၣ် ထူၣ်ဖျဲး မၤထူၣ်ဖျဲးထီၣ်အသး ဒီးပှၤမၤစၢၤန့ၢ်တဂၤလံ အဝဲတဂၤန့ၣ်ဒီး ဘၣ်ဖဲပှၤလူၤဃုအီၤဒီးပှၤပာ်ထီၣ်အခိၣ်ပှ့ၤ အကကွဲၢ် 20 တဂၤန့ၣ် အဝဲန့ၣ် F-15E Strike Eagle ဝံၤဘျီဆူမဲာ်ညါတဘ့ၣ်န့ၣ် တဲဝဲဒၣ် helicopter ค้นหาและกู้ภัยทางอากาศ အဝဲအံၤတဲဝဲဒၣ် တၢ်တခါအံၤကဲဝဲဒၣ် helicopter ကဘီယူၤ အဒံးလၢအပိာ်ရံာ်သ့ၣ်တဖၣ် အ model န့ၣ် HH-60W Jolly Green Two ခံဘ့ၣ် တဲဝဲဒၣ်လၢဘၣ်တၢ်ခး အသုဝဲသ့ၣ်တဖၣ်လၢ IRGC ဖဲအသုဝဲဟးဃုဝဲဒၣ် ပှၤနီၣ်ကဘီယူၤ F-15E အဆၢကတီၢ်ခါန့ၣ် တဲဝဲဒၣ်လၢကဘီယူၤ helicopter ခံဘ့ၣ်အံၤန့ၣ်ဒီး IRGC ခးဝဲဒၣ်န့ၣ် အသုဝဲဘၣ်ကရီက့ၤစံၣ်ခီဖျိလၢအတၢ်န့ၣ် အဘၣ်ဒိ ဒီးဘၣ်ဆၣ်နာ်က့ဒီးဒုးတလီၤတဲာ်ဘၣ်မး တဲဝဲဒၣ်ဘၣ်က့ၤကၠီၣ်လီၤဝဲဒၣ်ချုးဂ့ၤဂ့ၤဘၣ်ဘၣ်န့ၣ်လီၤ. ဆူမဲာ်ညါတဘ့ၣ်ကဒီး ကဘီယူၤ ဒုးသုး A-10 ကိးဝဲဒၣ်မတၤလဲၣ် Warthog ဝံသးစူၤ ခဲလၢာ်န့ၣ် တဘ့ၣ်ဘၣ်တၢ်ခးလီၤတဲာ်ဝဲဒၣ်လၢ Persia အပီၣ်လဲၣ်နံၤ တဲဝဲဒၣ်ပှၤနီၣ်ကဘီယူၤန့ၣ်ဒုးမၤထူၣ်ဖျဲးထီၣ်ကွံာ်အသးန့ၣ် ဒီးဘၣ်တၢ်မၤစၢၤအီၤ ပူၤဖျဲးဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. အဝဲန့ၣ်အလီၤတဲာ်နီၤ ခီပညီလီၤတဲာ်ဝဲခံဘ့ၣ် F-15E Strike Eagle တဘ့ၣ် ဒီး A-10 Warthog တဘ့ၣ် ဝံၤဘျီန့ၣ် လၢအဂၤဖးကဒီးန့ၣ်ဒီး အဝဲဒၣ် A-10 က့လီၤ. တၢ်တခါန့ၣ် ခံဘ့ၣ်တဘ့ၣ်ဘၣ်တၢ်ခးဝဲဒၣ်ဒီး ကျိချံလၢအဒီသဒၢမူကပိာ်လိၤ တၢ်တဘ့ၣ်န့ၣ် ဘၣ်ဒိဘၣ်ဆၣ်နာ်က့ဒီးတလီၤတဲာ်ဘၣ် က့ၤ ကၠီၣ်လီၤဝဲဒၣ်န့ၣ် ด้วยเครื่องยนต์เพียงข้างเดียว ဖဲအဝဲ အစဲးန့ၣ်ခံဖျၢၣ် တဲဝဲဒၣ်ဟးဂီၤကွံာ်တဖျၢၣ် က့ၤကၠီၣ်လီၤဝဲဒၣ်လၢအစဲးအိၣ်တ့ၢ်က့ၤထဲတဖျၢၣ်န့ၣ်လီၤ. ဝံၤဘျီန့ၣ် ကဘီယူၤလၢအဂၤတဘ့ၣ်ကဒီး ကိးဝဲဒၣ် F-16 Fighting Falcon တၢ်တဘ့ၣ်အံၤန့ၣ်ဒီး အဝဲဒၣ် လၢ Iraq အမူကပိာ်လိၤ အဝဲ ประสบเหตุขัดข้องทางเทคนิค တၢ်တခါအံၤန့ၣ် အစဲးဖီက တၢ်ကီတၢ်ခဲကဲထီၣ်အသးဒၣ်ဝဲလီၤ တမ့ၢ်ပှၤခးဘၣ် ဒီးအဝဲတလီၤတဲာ်စ့ၢ်ကီးဘၣ် ဒီးက့ၤလီၤ ကၠီၣ်လီၤဝဲဒၣ်န့ၣ်န့ၣ်လီၤ. ဝံၤဘျီန့ၣ်ဒီးလၢအကတၢၢ်တဘ့ၣ်နီၤ ခီၣ်ထံးဖိ လၢအကတၢၢ်တဘ့ၣ်န့ၣ် အဝဲကဲဝဲဒၣ် ကဘီယူၤလၢဘိလီၤန့ၢ်ပှၤဂၤအသိ KC-135 တၢ်တခါအံၤန့ၣ်ဒီး တဲဝဲဒၣ် ประสบเหตุฉุกเฉินเหนือน่านฟ้าอิสราเอล นำลงจอดได้โดยสวัสดิภาพ တၢ်တခါအံၤတမ့ၢ်ပှၤခးဘၣ် တဲဝဲဒၣ် ประสบเหตุ ဘၣ်သဂၢၢ်ဒီး တၢ်ကီတၢ်ခဲလၢအစဲးဖီကဟၣ်က့လီၤ လၢအံၣ်စရ့လးအမူကပိာ်လိၤ တၢ်တဘ့ၣ်အံၤန့ၣ်ဒုး လီၤကၠီၣ်လီၤဝဲဒၣ်န့ၢ်ဝဲဒၣ် ဂ့ၤဂ့ၤဘၣ်ဘၣ်တလီၤတဲာ်စ့ၢ်ကီးဘၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်လၢ ဘၣ်တၢ်ပာ်ဖျါဃာ်ဝဲဒၣ်လၢ ပှၤနီၣ်ကဘီယူၤအခိၣ်ပှ့ၤ တနီၤတခါ ဝံၤဘျီန့ၣ်ဒီး အဝဲတခါန့ၣ်ဒီး ပာ်ဖှိၣ်က့ၤဝဲဒၣ် အမဲရကၤကဘီယူၤလၢပှၤခးဝဲဒၣ်လီၤတဲာ် ဒီးဘၣ်ဒိဘၣ်ထံးသ့ၣ်တဖၣ် တနီၤအဂ့ၢ်အကျိၤန့ၣ်လီၤ. ပာ်ဖျါဒုးသ့ၣ်ညါညီတံၤဖိသကိးဖိထဲအံၤလီၤ. တၢ်ဘျုး.